ကဲ အိၣ်ဆူၣ်အိၣ်ချ့ကိးဂၤဒဲး သမူသကိးသ့ၣ်နီၤ ထံၣ်လိာ်သးဒီးယၤလၢ Karen Knowledge Talk Channel အသီတဘျီ တနံၤညါအံၤ လါမ့ၤ 1 သီ 2026 တၢ်ကစီၣ်န့ၣ်လီၤ. ပကတဲလိာ်သးတၢ်ကစီၣ်တဘိအံၤန့ၣ် သမူသကိးသ့ၣ်နီၤ တၢ်လၢ ပဟးဆှဲးတသ့ဘၣ် ပကဘၣ်တဲလိာ်သးလၢတၢ်ကစီၣ်တၢ်ပိာ်ထွဲ လၢအတၢ်ဒုးတၢ်ယၤလၢတဝံၤဒံးဘၣ် လၢအမ့ၢ်ဝဲဒၣ် Middle East နီၤ လၢအမ့ၢ်ဝဲဒၣ်မုၢ်ထီၣ်ခၢၣ်သးတၢ်ဒုးလၢ Iran ဒီးအမဲရကၤဒီးအံၣ်စရ့လးန့ၣ်လီၤ. ဒီးတနံၤညါအံၤန့ၣ်နီၤ ပကတဲဝဲဒၣ်တၢ်ဂ့ၢ်လိၤလိၤလၢအဝဲသ့ၣ်အံၤလီၤ. တၢ်စုတၢ်ဝဲၤတၢ်ဒုးတၢ်ယၤလၢတၢ်ကတဲာ်ကတီၤလိာ်သးနီၤ နၤအိၣ်ခိးလီၤခိၣ် ယၤအိၣ်ခိးလီၤခိၣ်မ့ၢ်နီၤ လီၤဂာ်ဒ်သိးလၢ တယံာ်လၢၤဘၣ်န့ၣ် အသီတဘျီ အမဲရကၤဒီးအံၣ်စရ့လးကက့ၤခးဖးဒိၣ်ဒီးဝဲဒၣ် Iran အသီတဘျီန့ၣ်လီၤ. ခီဖျိသးလၢ Iran န့ၣ် တတူၢ်လိာ်ဝဲဒၣ်အမဲရကၤတၢ်ဃ့ဒီးလၢအဆိအချ့ဘၣ်အဃိသတးန့ၣ်မ့ၢ်နီၤ အဃိန့ၣ်ဒီးဒ်သိးပတဲန့ၣ် အကတၢၢ်န့ၣ် ဘၣ်ခးကဒီးလီၤ ဒီးခးကဒီး Iran မ့ၢ်တတူၢ်ဆူၣ်ဒီးအသးဒံးဘၣ်နီၤ မ့ၢ်တတူၢ်လိာ်ဝဲဒၣ်အမဲရကၤတၢ်ဃ့ဒံးဘၣ်ဒီး မ့ၢ်ကမၤဒီးတၢ်ပတုာ်တၢ်ခးလီၤ ကက့ၤခးကဒီး သနာ်က့န့ၣ်နီၤ တဲဝဲဒၣ်ကအံၤ General Report နီၤ General Report လၢအကဲဝဲဒၣ် Central Command နီၤ လီၤမူဒါလၢ Middle East န့ၣ် ဒ်သိးပတဲန့ၣ်မ့ၢ်နီၤ ဟ့ၣ်ဝဲဒၣ်ကီၢ်ခိၣ် Donald Trump option တဘျုးခါ လၢကဃုထၢဝဲဒၣ်ဖဲလဲၣ်တခါန့ၣ်လၢ ကခးကဒီးဝဲဒၣ် Iran အသီတဘျီ ကမ့ၢ်ဝဲဒၣ် final blow နီၤ final blow နီၤ final blow စံးဒၣ်န့ၣ်ဒီး ကခးဝဲဒၣ်ကတၢၢ်တဘျီ ဒီး blow စံးဒၣ်န့ၣ် တမ့ၢ်ခးဝဲဒၣ် တဲ ဘၣ်ယၤအခးဝဲဒၣ်ပှဲၤဘျီလဲၣ်န့ၣ် ဖးဆူၣ်လံနီၤ လၢအပူၤကွံာ်န့ၣ် အဖးဆူၣ်ညါလံ သနာ်က့ final blow ဝဲန့ၣ် ကဆူၣ်န့ၢ်ဒံးဝဲဒၣ်လၢအပူၤကွံာ် ဒီးကခးဝဲဒၣ်တဘျုးဘျီ ဒီးပမ့ၢ်ကနၣ်အီၤဒုဒီး တခးကဒီး အဝဲ final blow န့ၣ် လၢလီၢ်ခံကတၢၢ်တဘျီ လၢလီၢ်ခံကတၢၢ်တဘျီနာ်က့န့ၣ် ဒ်သိးပတဲန့ၣ်မ့ၢ် the last mission နီၤ mission အကတၢၢ်တဘျီလီၤ လၢကခးဝဲဒၣ် တခးလီၤဝဲ သုတလဲၤခးဘၣ်ဝဲဒီးလၢအသီတဘျီဟဲက့ၤ သီတဘျီဟဲက့ၤ ဒ်သိးလၢအပူၤကွံာ်မ့ၢ်ဟိကအုနီၤ အဝဲဒၣ်တၢ်ဒုး 12 သီ ကိးဝဲဒၣ်လၢ midnight hammer နီၤ ဟဲက့ၤယၢ်ခီယၢ်ခီ အံၣ်စရ့လးလဲၤတဲဒီးယၢ်ခီယၢ်ခီလဲၤခးဒီးလံ ဒီး ခဲကအုယၢ်ခီယၢ်ခီအဝံၤလံ ဟဲက့ၤထီၣ်ကဒီးလံ ကၢထီၣ်က့ၤဟဲက့ၤဒီးမၤဒီးအသီတန့ၢ်လဲၤခးဒီးလံ တၢ်ကဲန့ၣ် သုတအိၣ်လၢၤတဂ့ၤနီၤ အဝဲကခးဝဲဒၣ်အကတၢၢ်တဘျီ အတဲဝဲဒၣ်ကဲန့ၣ်မ့ၢ်နီၤ လၢတၢ်ကစီၣ်တဲဝဲဒၣ်အဖီခိၣ်န့ၣ် final blow ကခးဝဲဒၣ် the last mission အကတၢၢ်တဘျီလီၤ mission အကတၢၢ်တဘျီသနာ်က့န့ၣ် ကခးဝဲဒၣ်တဘျုးဘျီ ကခးဆဲးတဲာ်ဝဲဒၣ်တဘျုးဘျီ ဒီးတဘျီတဘျီန့ၣ် လၢတၢ်ဆၢကတီၢ်ဖုၣ်ဖုၣ်ကိာ် တၢ်ဆၢကတီၢ်ဖုၣ်ဖုၣ်ကိာ်ဒီးကသူဝဲဒၣ်တၢ်စုတၢ်ဝဲၤလၢအဃၢဒိၣ်န့ၢ်ဝဲဒၣ်အလီၢ်န့ၣ်လီၤ. တၢ်စုတၢ်ကဝဲၤလၢအမဲရကၤခးဝဲဒၣ် Iran န့ၣ် လၢအပူၤကွံာ်န့ၣ် ပသ့ၣ်ညါလၢဖးဃၢလံ bomb မ့ၢ်နီၤ bunker buster B2 ကဘီယူၤမုၢ်မုၢ်နီၤ ဒ်သိးပတဲန့ၢ်လိာ်သးအပူၤကွံာ် စးထီၣ်လၢတၢ်ဒုး 12 သီမ့ၢ်ဂ့ၤဒီးတၢ်ဒုး Epic Fury ခဲအံၤမ့ၢ်ဂ့ၤန့ၣ် သနာ်က့န့ၣ် တၢ် Iran ဟီဒုဒီး တခီနၢ်နၤဒံးလီၤ အဝဲတဟ့ၣ်တၢ်အရှုံးဒံးဘၣ်. အခိၣ်နၢ်သံလၢကၠိပျီနာ်က့န့ၣ် အအိၣ်ဒံးကခးဒံးကဒုဒံး ခီပညီ တဆဲးလီၤလၢအမံၤနီတဘျီဘၣ်မ့ၢ်နီၤ. အဃိန့ၣ်ဒီး အမဲရကၤန့ၣ် ကတီၤထီၣ်ဒီးဝဲဒၣ်အသီတဘျီ ဒ်သိးပတဲန့ၣ်နီၤ သုထံၣ်ဝဲဒၣ်အသိး ကဘီထံကဘီသုးလဲၤလီၤဝဲဒၣ်ဒီဒူၣ်ဒီထၢလီၤဆီဒၣ်တၢ် USS ကဘီလၢအမ့ၢ်ဝဲဒၣ် George H. W. Bush မ့ၢ်ဂ့ၤ Abraham Lincoln မ့ၢ်ဂ့ၤနီၤ Roosevelt မ့ၢ်ဂ့ၤန့ၣ် ဒီးထဲကဘီဖးဒိၣ်န့ၣ်သၢဘ့ၣ်မ့ၢ်နီၤ USS ကဘီလၢတီဝဲဒၣ်ဒီးကဘီယူၤ တဘ့ၣ်ဘ့ၣ်လၢအပူၤန့ၣ် အဘ့ၣ် 60 70 န့ၣ် သၢဘ့ၣ်န့ၣ် တစှၤတၢ်လံဘၣ်. ဒီးသုးမုၢ်သံၣ်ဘိ ဒီးလၢအိၣ်ပာ်စၢၤဝဲဒၣ်လၢ ခိခိၣ်လၢအဝဲဒၣ်ထံကီၢ်လၢ military base လၢအိၣ်ဝဲဒၣ်လၢထံကီၢ် neighbor သ့ၣ်တဖၣ်မ့ၢ်ဂ့ၤ, ဒီးလၢအကပိာ်ကပၤကဘီဖိလၢခးတၢ်သ့ၣ်တဖၣ်န့ၣ် မ့ၢ်န့ၣ် ဒီဒူၣ်ဒီထၢဒ်အံၤ ပတဒွးဃုာ်ဒံးဘၣ်. ဒ်သိးပတဲန့ၣ် လဲၤလံဘျီန့ၣ် အတမ့ၢ်ဝဲဒၣ်ထဲလဲၤ blockage တခါဘၣ်နီၤ. နမ့ၢ်တဲဝဲဒၣ်နကလဲၤ blockage ဝဲဒၣ်ထံဒ့စ့တခါန့ၣ် ထံစံာ်ဖိနီၤ လၢအဝဲဒၣ်အလဲၢ်အိၣ်ဝဲဒၣ်ဖဲကံလိ 20-30 န့ၣ် နကဘၣ်လဲၤပသ့ၣ်ညါဒီး ကဘီထံဖးဒိၣ် USS ခံဘ့ၣ်သၢဘ့ၣ်န့ၣ်န့ၣ် အလီၤမဲာ်ဆှးအံၤ. သနာ်က့န့ၣ် အတၢ်ပညိၣ်န့ၣ် တမ့ၢ်ထဲ blockage တခါဘၣ်, တမ့ၢ်ထဲလဲၤပံးဝဲဒၣ်တခါဘၣ်, ဒ်သိးပတဲလဲၤလီၤတမီၣ်လီၤန့ၣ် ကဘၣ်မၤတၢ်တမံၤမံၤ, ဒီးကမၤဝဲဒၣ်န့ၣ် တၢ်ကစီၣ်ပူၤဟဲဖျါထီၣ်ဝဲဒၣ် ကယီကယီလံ, စးထီၣ်လၢပတဲသးဖဲမဟါကအု ဒီးအတနံၤညါအံၤစ့ၢ်ကီး လၢအဒိးသန့ၤထီၣ်က့ၤသးလၢကီၢ်ခိၣ် Donald Trump ကဃုထၢဝဲဖဲလဲၣ်တခါလဲၣ်န့ၣ်လီၤ. ပတဲမၤမ့ၢ်နီၤ ကထီၣ်ဝဲဒၣ်လၢခိ ဒီးကသ့ဝဲဒၣ်တၢ်လီၢ်တနီၤဒီး ကက့ၤအိးထီၣ်ဝဲဒၣ် 100% လၢ control က့ၤဝဲဒၣ် blockage တခါအံၤန့ၣ် တၢ်ပညိၣ်ပၣ်ဃုာ်ဝဲဒၣ်မ့ၢ်ဧါ, ဒီးကခးဒီးဝဲဒၣ်သုးတၢ်လီၢ်ခိၣ်နၢ်အိၣ်တၢ်လီၢ် သုးတၢ်လီၢ်ပာ်တၢ်စုတၢ်ဝဲၤလီၤ, ဒီးသၢခါတခါန့ၣ် ကလဲၤဟံးန့ၢ်ဝဲဒၣ် uranium အဝဲဒၣ် nuclear enrichment တခါန့ၣ်န့ၣ် လဲၤစံၣ်ကၠီၤဝဲဒၣ်မ့ၢ်နီၤ ကလဲၤဟံးဝဲဒၣ်လၢကစၢ် တၢ်သၢခါအံၤန့ၣ် ကဲကီၢ်ခိၣ် Donald Trump န့ၣ် ကဃုထၢဖဲလဲၣ်တခါလဲၣ် လၢပကမၤဝံၤ ပကပံးဝဲဒၣ် game နီၤ ပကပတုာ်ဝဲဒၣ်တၢ်ဒုးတခါအံၤကသ့အဂီၢ်န့ၣ်လီၤ. အိၣ်က့ၤဒၣ်လၢကဃုထၢလီၤ မ့ၢ်မၤဝဲဒၣ်လၢ blow up နီၤ မ့ၢ်ခးဝဲဒၣ်လၢ ကဘီယူၤဒီး strike ဒီးဝဲဒၣ်သီတဘျီဒ်န့ၣ် ကမၤဝဲဒၣ်လၢဆူၣ်ဒိၣ်န့ၢ်ဒံးအလီၢ် ဒီးကမၤဝဲဒၣ်လၢတၢ်ဆၢကတီၢ်ဖုၣ်ကိာ်လၢတဘျုးတီၤ စံးဒၣ်န့ၣ်လၢအဝဲဒၣ်ကခးဝဲတဘျုးဘျီညါန့ၣ်လီၤ. တဲဝဲဒၣ်ကန့ၣ်နီၤ ဒီးလၢအဝဲ Iran နၢ်ဟူဝဲဒၣ်ဒ်အံၤတဘျီဃီန့ၣ် ဒ်သိးပတဲန့ၣ် Iran နာ်က့ဒီးတဟ့ၣ်ဆူၣ်ဘၣ် ဒီးအဝဲတဲဝဲဒၣ်ကလဲၣ်ဟဲခီ အိၣ်ခိးလီၤနခိၣ် ဒီးလၢတၢ်ကစီၣ်ဟူထီၣ်ဝဲဒၣ်ဒ်အံၤအဖီခိၣ်န့ၣ် Iran တခီပၤနာ်က့န့ၣ် IRGC နာ်က့န့ၣ် အိၣ်ကတဲာ်ကတီၤသးဒီး တၢ်ကလုၢ်လီၤဝဲဒၣ်လၢအဝဲသ့ၣ်န့ၣ် ကဘၣ်ဆီလီၤဝဲဒၣ်အမျိာ်အိၣ်လၢတၢ်ပူၤဧါ အိၣ်ဖဲလဲၣ်ကွၢ်လၢအပာ်ဝဲဒၣ်လီၢ်ကျဲန့ၣ်နီၤ အိးထီၣ်ဃာ်ဝဲဒၣ်ကိာ်ပူၤတခိၣ်တခိၣ်တခိၣ်ဘျီဒီး drone သ့ၣ်တဖၣ်န့ၣ် get ready မ့ၢ်နီၤ အိၣ်ကတီၤသုသးလၢအခီပညီကဘၣ်ထိန်းဝဲဒၣ်ပှဲၤတဘျီအံၤလၢကဟဲဒီးဝဲဒၣ်ကန့ၣ်လီၤန့ၣ်လီၤ. ထိန်းန့ၢ်တုၤလဲၣ် ထိန်းန့ၢ်တုၤလဲၣ် အဃိန့ၣ်ဒီး လၢတၢ်ကလုၢ်သီၣ်ထီၣ်ဝဲဒၣ်ဒ်ဒီးတၢ်ကစီၣ်ဟဲဒ်အံၤအဃိန့ၣ် တမ့ၢ်ထဲအနဂၤကလဲၤဒီးအနဂၤအိၣ်ခိးလီၤခိၣ်ဘၣ်နီၤ ဒ်သိးပတဲန့ၣ် အိၣ်တၢ်ကပိာ်တၢ်ကပၤထွဲန့ၣ် ယတနီၤခီၣ်တနီၤဒီးလံနီၤ အဝဲ Iran ကခးဒီးယၤအသီတဘျီန့ၣ်လီၤနီၤ တၢ်ဖဲလၢ ceasefire ဆၢကတီၢ်ဒီးတခးဘၣ်ဘၣ်ဒီး အဝဲသ့ၣ်ဒီးအိၣ်ဘူးအိၣ်သးဘၣ်စဲးဖိနီၤ ဒ်သိးပတဲဝဲဒၣ် အဝဲဒၣ်မ့ၢ် Kuwait, Bahrain, Qatar, UAE, Saudi တၢ်ပိာ်တၢ်ပၤ Jordan သ့ၣ်တဖၣ်မ့ၢ်နီၤ သနာ်က့ဒီးလၢအမဲရကၤမ့ၢ်ခးသီဘျီတၢ်ကပၤတရၢနာ်က့န့ၣ် မံဖုးမံဖုးဒီးလီၤနီၤ အဝဲတခါစ့ၢ်ကီး ဒီး Iran တဲဝဲဒၣ်ကတီၤထီၣ်ဝဲဒၣ်သုး တီၤထီၣ်ဝဲဒၣ် drone တီၤထီၣ်ဝဲဒၣ်မျိာ်လၢအအိၣ်သ့ၣ်တဖၣ်န့ၣ် ခိးလီၤဝဲဒၣ်အမဲရကၤခိၣ်န့ၣ်လီၤ. ကခိးဘၣ်ဒီးဝဲပှဲၤဘျီလီၤန့ၣ် ပဘၣ်အိၣ်ခိးကွၢ်ဒီးတထံၣ်ဒီး ဒီးလီၤဆီဒၣ်တၢ်ထံဒ့စ့ၢ် Hormuz Strait န့ၣ် ယကတဲဝဲဒၣ်ဖဲအံၤတစဲးဖိနီၤ ကဲ ယက page ကတစဲးဖိ အဝဲအံၤလၢ MV Caliber မ့ၢ်နီၤ ဒ်သိးပတဲန့ၣ် အကဲဝဲဒၣ် ဖးလံာ်မၤပှၤကတိၤတၢ်ပၢ ကဲဝဲဒၣ် ဒ်သိးပကိးယဲလဲၣ် Congress State မ့ၢ်နီၤ Senate အပှၤကတိၤတၢ်ပၢမ့ၢ်နီၤ တဲဝဲဒၣ်လၢ post လီၤဝဲဒၣ်တဘျီဃီ တဲဝဲဒၣ်ကဲနီၤ လၢ1622 AD န့ၣ် ဒီးစးထီၣ်ဝဲဒၣ်ဖဲ after ဝံၤအလီၢ်ခံ in the year of လၢနံၣ်1622 AD ဝံၤအလီၢ်ခံ 155 နံၣ်န့ၣ် ခီပညီ ဒ်သိးပတဲဝဲဒၣ် Strait of Hormuz အဝဲဒၣ် Persia Gulf မ့ၢ်နီၤ ပီၣ်လဲၣ်ပီၣ်တြီၤဖဲအကဲဝဲဒၣ် Iran Persia ပမ့ၢ်ကွၢ်ဝဲဒၣ် sea နီၤ ပီၣ်လဲၣ်လၢပကိးဝဲဒၣ် Persia Gulf ထံက့ၢ်ကျီၤ ဖဲဖဲန့ၣ် တခွံတခီပၣ်ဃုာ်ဒီး Hormuz Strait တၢ်သ့ၣ်တဖၣ်န့ၣ်မ့ၢ်နီၤ Iran တဲဝဲဒၣ်ဆၢကတီၢ်လၢညါအပူၤကွံာ်155 နံၣ်အခါန့ၣ် ပှၤ Europe ပှၤ European န့ၣ် ပှၤ colonizer ပှၤလၢဟဲ colony ဝဲဒၣ် ပှၤ European ပှၤ European လီၤ ပှၤ Europe လၢဟဲ colony ဝဲဒၣ် Persia ပီၣ်လဲၣ်ဖဲ Iran ကပိာ်ကပၤဒီး Gulf နီၤ ထံဒ့စ့ၢ်သ့ၣ်တဖၣ်န့ၣ်န့ၣ် ပနီၣ်ဖျိးဝဲဖဲ after 15 နံၣ်ဝံၤလီၢ်ခံမ့ၢ်နီၤ ဒီးပ celebrate ဝဲဒၣ်ပတၢ်မၤနၢၤန့ၣ်လီၤ. အဲၣ်ဒိးတဲဝဲဒၣ်လၢ Iran န့ၣ် နီၣ်ဖျိးဝဲဒၣ်ပှၤ Europe လၢနံၣ်အဝဲန့ၣ်မ့ၢ်နီၤ နီၣ်ဖျိးဝဲဒၣ်ပှၤ Europe ပှၤ colonizer သ့ၣ်တဖၣ်န့ၣ် ဒီးအဝဲသ့ၣ်မၤနၢၤဝဲဒၣ်ဒီး honor ဝဲဒၣ် the victory နီၤ အဃိန့ၣ် အဝဲသ့ၣ် control ဘၣ်ဂ့ၤပာ်က့ၤဝဲဒၣ်သီတၢ် ဒီးဖဲဖဲန့ၣ် ပှၤ Europe သ့ၣ်တဟဲလၢၤဘၣ်ထံၣ်ဧါ တဟဲပၢထံအီၣ်ကီၢ် တဟဲ colonize ဖဲန့ၣ်လၢၤဘၣ်. အဃိသတးန့ၣ် today as well နီၤ တနံၤညါစ့ၢ်ကီးန့ၣ် နီၤ တဲဝဲဒၣ် Iran by exercising control over the Strait of Hormuz will ensure that it will be its neighbor enjoy the precious blessing of the nature နီၤ. တဲအီၤဒုးတဲဝဲဒၣ်ကဲန့ၣ် ခီပညီ ဒ်သိးယတဲန့ၣ် အဝဲ Iran န့ၣ် ခဲခဲအံၤဒီးဆူမဲာ်ညါန့ၣ် ခီပညီဟဲက့ၤကၠီၣ်ကဒါက့ၤဝဲဒၣ်တၢ်မၤနၢၤဝံၤလီၢ်ခံန့ၣ် ကပာ်တ့ၢ်ဝဲဒၣ်တၢ်စံၣ်စိၤလၢအတအိၣ်ပာ်ဝဲဒၣ်နီတဘျီဒံးဘၣ်န့ၣ် လၢဘၣ်လီၤဆီဒၣ်တၢ် Strait of Hormuz Persia ပီၣ်လဲၣ်သ့ၣ်တဖၣ်န့ၣ်မ့ၢ်နီၤ မိၢ်ကၠါဘါလၢအကဲဝဲဒၣ်အခိၣ်ဒိၣ်ကတၢၢ်လၢ Supreme Leader ခံဂၤလၢတပာ်ဖျါထီၣ်သးနီတဘျီဘၣ်တဂၤန့ၣ် မၤဒ်လဲၣ် တနံၤညါစ့ၢ်ကီးအဝဲ post လီၤဝဲဒၣ် စံးဒၣ်န့ၣ် အထုးထီၣ်ဝဲဒၣ် statement တဘ့ၣ်ဒီးလံ ဒီးမၢဝဲဒၣ်ပှၤ တဲတၢ်ကစီၣ် ပှၤမၤတၢ်ကစီၣ်န့ၣ် တဲလီၤန့ၢ်အီၤဖးလီၤမ့ၢ်နီၤ statement ဝဲန့ၣ်လၢ မိၢ်ကၠါဘါတဲဝဲဒၣ်လၢ ခဲခဲအံၤန့ၣ် တဲဝဲဒၣ်အမဲရကၤကဘီလၢဟဲထီၣ်ဖီအသးဖဲန့ၣ်တဘ့ၣ်န့ၣ်ဒီး ပကဆှၢလီၤဝဲဒၣ်ဆူတၢ်လီၢ်လၢအဘၣ် တၢ်လီၢ်လၢအဘၣ်လၢ အဲၣ်ဒိးတဲဝဲဒၣ်တၢ်လီၢ်လၢအဘၣ်လၢ ပီၣ်လဲၣ် ခီပညီပီၣ်လဲၣ်အခံဒါမ့ၢ်နီၤ အဲၣ်ဒိးတဲဝဲဒၣ်ကဲန့ၣ် အန့ၣ်လၢမိၢ်ကၠါဘါအလံာ်ပရၢတဘ့ၣ်ဒီး ယတတဲဘၣ်နီၤ သုကနၣ်မ့ၢ်ထံၣ်နီၤ သုကတဲလၢ Iran အမါ Iran အမိၢ်ဒီး အဝဲအံၤလၢမိၢ်ကၠါဘါအလံာ်ပရၢတဘ့ၣ်ထုးထီၣ်ဝဲဒၣ်ကဲန့ၣ် ဒီးအဃိသတးန့ၣ် ဒ်သိးပတဲန့ၣ် အတဖျါသးလၢ မ့ၢ်အနၢတၢ်တနၢတၢ်ပတသ့ဘၣ် သနာ်က့န့ၣ် ဖျါသးလၢအဝဲသ့ၣ်တူၢ်ဘၣ်ဝဲဒၣ်လၢ ကမၤဝဲတပျၢ်ဒံး ယကဲန့ၣ်မ့ၢ်မ့ၢ်နီၤ ဒီးအဝဲအံၤတခါ အဃိဒီး ပာ်တ့ၢ်ဝဲဒၣ်တၢ်စံၣ်စိၤလၢတအိၣ်ပာ်နီတဘျီဘၣ်စံးဒၣ်န့ၣ် ဒ်သိးပတဲန့ၣ် Hormuz Strait န့ၣ် ဘၣ်ဃးဝဲဒၣ်လၢ naturally န့ၣ် ပှၤကိးဂၤဒဲးလဲၤလဲၤက့ၤက့ၤသဘျ့လီၤ. တၢ်တဘၣ်ဟ့ၣ်ကျိၣ်ဟ့ၣ်စ့ဘၣ် တမ့ၢ်ပှၤနီတဂၤတၢ်ဘၣ် အတမ့ၢ်ဒ်သိးလၢပတဲဝဲဒၣ် Suez Gulf, Suez Canal တမ့ၢ်ဝဲဒၣ်လၢပှၤကစၢ်လဲၤခူၣ်န့ၢ်ဒီး ကဘီလဲၤလီၤထၢက့ၤတမ့ၢ်ယဲန့ၣ်ဘၣ်မ့ၢ်နီၤ တမ့ၢ်ဒ်သိးလၢ Panama Canal သ့ၣ်တမ့ၢ်ယဲန့ၣ်စ့ၢ်ကီးဘၣ် အိၣ်ဒၣ်လၢ naturally ပှၤလဲၤက့ၤက့ၤလၢ natural လီၤ free လီၤ. သနာ်က့အဝဲတဘျီန့ၣ် တဲဝဲဒၣ်လၢသးက control ဝဲဒၣ် fully ဒ်သိးပတဲန့ၣ် ကဟံးပာ်ဝဲဒၣ်လၢ အတၢ်စိတၢ်ကမီၤဖီလာ်ခဲလၢာ်ခဲဆ့ဒီးကပာ်လီၤဝဲတၢ်ဘျၢယဲလၢကဘီမ့ၢ်လဲၤအဃိန့ၣ် အဝဲအံၤလၢတၢ် history of the Hormuz မ့ၢ်နီၤ ထံဒ့စ့ၣ် Hormuz န့ၣ် ကဆီတလဲက့ၤဝဲဒၣ် လၢကၠိဝဲအံၤနီၤ ခီပညီန့ၣ် today as well ဆူမဲာ်ညါတနံၤအံၤဒီးဆူမဲာ်ညါန့ၣ် Iran န့ၣ် ကဆီတလဲဝဲဒၣ်တၢ်စံၣ်စိၤဖဲ Hormuz Strait ခါအံၤ ဒ်သိးလၢညါပူၤကွံာ်ပှၤလဲၤ free အသိး တလဲၤဘၣ်လၢၤဘၣ်သ့သ့ လၢပူၤကွံာ်ပှၤမၤကလဲၣ်န့ၣ် တမ့ၢ်လၢကဲန့ၣ်ဘၣ် အပိၢ်စၢ်ကဲန့ၣ်မ့ၢ်မ့ၢ်နီၤ ဒီးဖဲယကဒုးနဲၣ်သုတၢ်ဂီၢ်တဘ့ၣ်လၢ အဝဲအသီတဘျီလၢအမဲရကၤကခးဒီးဝဲဒၣ်န့ၣ် ပၣ်ဃုာ်စ့ၢ်ကီးဒီးအံၣ်စရ့လးနီၤ အံၣ်စရ့လးဒီးယကတဲလၢလီၢ်ခံ ယကတဲလီၤဆီတဘိ ခဲကနံၣ်အံၣ်စရ့လးကတီၤဝဲဒၣ်တၢ်စုတၢ်ကဝဲၤ ဟဲလီၤအိၣ်ဒူၣ်ထီၣ်ထွဲပျးလီၤဝဲဒၣ်မ့ၢ်နီၤ ဒီးခဲခဲအံၤလၢပကိးဝဲဒၣ် Dark Eagle နီၤ Dark Eagle န့ၣ် sorry တၢ်လၢ Dark Eagle န့ၣ်နီၤ ပမၤသးယဲ တၢ်တခါအံၤန့ၣ် အမဲရကၤတသူဘၣ်နီတဘျီဒံးဘၣ်လၢကခးဝဲဒၣ် Iran လၢဘျီဝဲမ့ၢ်နီၤ ကဲဝဲဒၣ် hypersonic နီၤ ခးတၢ်န့ၣ် ယန့ၢ်တုၤဝဲဒၣ်လၢ3200, 3500 မးတုၤဒံး ဒီးအဝဲချ့မးတၢ်တရၢအံၤမ့ၢ်နီၤ ကခးစ့ၢ်ကီးဝဲဒၣ် Iran တၢ်တဘျီညါအံၤဒီး မျိာ်လၢအဂၤဒီး ကသူစ့ၢ်ကီးဝဲဒၣ်မ့ၣ်ပိၢ်လၢအဂၤ တဘျုးခါညါနီၤ တဲဝဲဒၣ်လၢကိးဝဲဒၣ်လၢကသူဝဲဒၣ်ကဘီယူၤ B-1B Lancer လၢကတၢၢ်လီၤဝဲဒၣ်မ့ၣ်ပိၢ် B-1B မ့ၣ်ပိၢ်နီၤ B-1B Lancer မ့ၣ်ပိၢ်လၢအဃၢဝဲဒၣ်လၢ5000 ပီၣ် missile အကဲသိး bomb တကလုာ် missile တကလုာ်လၢကလဲၤခးဝဲဒၣ် Iran တဘျီစ့ၢ်ကီးန့ၣ်လီၤ. ဘၣ်မနုၤလဲၣ် မ့ၢ်ခးဒီးဝဲတဘျီညါန့ၣ် ကဘၣ်ခးဝဲဒၣ်လၢ တမ့ၢ်လၢခးခးခးဒီး တဲဟးဂီၤလၢာ်လံ, သံလၢာ်လံ, ကၠီလၢာ်လံ, ဆိသးမၤနၢၤလံဒီး တုၤလဲၤဒီးအသးတုၤဒီးလၢအသီ20 ဝံၤ အသီ30 ဝံၤ အသီ60 သုတမ့ၢ်ကန့ၣ်တဂ့ၤ. တဘျီညါလၢမ့ၢ်တဲလၢဘျဲးဒီးဘျဲးဝဲဆိဘၣ်, မ့ၢ်တဲလၢသံကၠီဒီးသံကၠီဆိဘၣ်နီၤ, မ့ၢ်တဲလၢနၢၤလံဒီး ဟဲက့ၤလၢတၢ်မၤနၢၤဆိဘၣ် ပိၢ်စၢ်ကန့ၣ်မ့ၢ်မ့ၢ်နီၤ. ဘၣ်မနုၤဃိလၢအကိးဝဲဒၣ်လၢ final blow, final mission, the last mission အဃိန့ၣ် ကဘၣ်မ့ၢ်အကတၢၢ်တဘျီလီၤ. ဘၣ်မ့ၢ်အသီတဘျီသီတဘျီန့ၣ် ကစၢ်ဒိၣ်န့ၢ်ဝဲဒၣ်လၢအပူၤကွံာ်တဘျီန့ၣ် ခံဘျီန့ၣ် လီၤတံၢ်လံ. မ့ၢ်နခါန့ၣ်ဒီး အံၣ်စရ့လးနာ်က့န့ၣ် အိၣ်ကတီၤစ့ၢ်ကီးအသးန့ၣ်လီၤ. အိၣ်ခိးကွၢ်နီၤတခါအံၤ ဒီးခဲအံၤယကတဲဝဲဒၣ်ဆူ လၢအံၤ တၢ်မဲာ်ညါတခါလၢဘၣ်ဃးဝဲဒၣ်ဒီး ပကတဲတစဲးဖိနီၤ မ့ၢ်ယဟဲကၠီၤတၢ်ဂီၤ ယဟဲကၠီၤသ့ၣ်ညါ ကဲ ယကတဲဝဲဒၣ်လၢဘၣ်ဃးဒီး Iran နီၤ, Iran ဆှၢထီၣ်ကဒီးဝဲဒၣ် proposal, proposal စံးတၢ်န့ၣ် ဒ်သိးလၢတၢ်ဃ့မ့ၢ်ဧါ, ကဲ Iran ဃ့တၢ်မနုၤ အမဲရကၤဃ့တၢ်မနုၤ ဒ်သိးလၢတၢ်ဒုးတဘျီညါကဝံၤအဂီၢ်မ့ၢ်နီၤ. ဒီးဖဲဖဲအံၤန့ၣ် တဲဝဲဒၣ် Iran န့ၣ် ဆှၢထီၣ်ဝဲဒၣ်အတၢ်ဃ့ proposal အသီတဘျီ, ဒီးဆှၢထီၣ်ဝဲဒၣ်ဆူ Pakistan အိၣ်လံ. ယတဲဒၣ်မဟါကအံၤသးပ့ၤနီၣ် ယတဲဝဲဒၣ်လၢ Muslim ထံကီၢ်လၢအအိၣ်ဝဲဒၣ်ဒီး nuclear န့ၣ် အိၣ်ဒၣ်ထဲ Pakistan နီၤ, အတမ့ၢ် Afghanistan မဟါကအံၤ ယကိးဒၣ်ကမၣ်မး တၢ်တခါအံၤ ယမ့ၢ်ကိးအံၤထးခိၣ်မးမးလီၤ ဝံသးစူၤနီၤ, ယတဲကျၢၤခဲအံၤ. အဃိဒီးဆှၢထီၣ်ဝဲဒၣ်ဆူ proposal တခါဆူ Pakistan အိၣ်လံ, ဒီး Pakistan ဒီးကဘၣ်ဆှၢထီၣ်လၢအမဲရကၤအိၣ်တဆီ. ကဲ အမဲရကၤတူၢ်လိာ်သ့ဧါ တသ့ဧါနီၤ. ဘၣ်ဆၣ်သနာ်က့ အဝဲ proposal တခါအပူၤဝဲန့ၣ် ပတသ့ၣ်ညါလီၤတံၢ်လီၤဆဲးဒံးဘၣ်, မ့ၢ်တဲကဒီးတၢ်မနုၤလဲၣ်, မ့ၢ်မတၤဒုးအိၣ်ကဒီးလၢအပူၤလဲၣ်, ခီန့ၣ်တဖျါဒံးဘၣ်, မ့ၢ်ဖျါမးဒီး မ့ၢ်အလီၤဆီအိၣ်ယၤ ပကတဲန့ၣ်လိာ်သး. သနာ်က့ခဲအံၤဒ်န့ၣ် ပတသ့ၣ်ညါဒံးဘၣ် အကိာ်ပူၤမတၤဒုးအိၣ်လဲၣ်, ဒီးအဝဲ Pakistan ကဘၣ်ဆှၢထီၣ်ဝဲဒၣ်အမဲရကၤ ဘျီဒ်န့ၣ် ကဲ ကီၢ်ခိၣ် Donald Trump တူၢ်လိာ်သ့ဧါတသ့ဧါ မ့ၢ်တူၢ်လိာ်ပှဲၤ ကတူၢ်လိာ်ကသ့ပှဲၤခါခါန့ၣ် ကဲတူၢ်လိာ်မ့ၢ်သ့ဘၣ်ဒီး မ့ၢ်တူၢ်လိာ်မ့ၢ်သ့ဒီး ဟဲဆ့ၣ်နီၤတဲဘၣ်သ့ၣ်တဆဲးခးလိာ်သးလၢၤဘၣ် မ့ၢ်ဧါ. အတူၢ်လိာ်မ့ၢ်တသ့ဝဲတခီနၤနၤလီၤဒုး ဘၣ်ခးဒီးလီၤ ဒ်သိးပတဲန့ၣ်မ့ၢ်နီၤ အိၣ်ဘှံးအိၣ်ဘှံးခးခးခးအိၣ်ဘှံး တၢ်ဒုးမ့ၢ်ပှၤမၤကဲလီၤမ့ၢ်နီၤ အဃိန့ၣ်န့ၣ် ပှၤဘၣ်ယိၣ်ဝဲဒၣ်လၢတၢ်ဒုးန့ၣ်ကတွံၢ်လဲၤဖးထီအသးအဃိန့ၣ် စးထီၣ်ဝဲဒၣ်လၢအမဲရကၤလဲၤတုၤဒၣ်လၢ Vietnam အဂီၢ်နီၤ ပှၤထုးထီၣ်ဝဲဒၣ်ဖဲ1973 လၢပကိးဝဲဒၣ် War Power Solution တခါန့ၣ် Act တခါန့ၣ်မ့ၢ်နီၤ တၢ်သူအီၤန့ၣ် လၢတၢ်ဂ့ၢ်ဟဲဝဲန့ၣ်လီၤ. ဒုးအိၣ်ဘှံးဒုးအိၣ်ဘှံးနီၤ နအိၣ်ဘှံးနာ်က့န့ၣ် တၢ်ဒုးလီၤ နတၢ်ဒုးမ့ၢ်တဝံၤဘၣ်န့ၣ် နကအိၣ်ဘှံးခံနွံသၢနွံတလါနာ်က့န့ၣ် နတၢ်ဒုးနအိၣ်ဒံးတၢ်ဖဲန့ၣ်လီၤမ့ၢ်နီၤ. အဃိသတးန့ၣ်ဒီး တဲဝဲဒၣ် proposal တခါန့ၣ် မ့ၢ်အမဲရကၤတူၢ်လိာ်တူၢ်လိာ်န့ၣ် ဘၣ်အိၣ်ခိးကွၢ်ဝဲဒၣ်တထံၣ်ဒီးန့ၣ်လီၤ. အန့ၣ်တခါ ကဲလဲၤဆူမဲာ်ညါတခါန့ၣ် ဘၣ်ဃးဝဲဒၣ်လၢမဟါကအု အသီ60ပှဲၤထီၣ်နီၤ လါမ့ၤတသီန့ၣ် Pete Hegseth ဘၣ်တၢ်သံကွၢ်အီၤလၢ Congress သ့ၣ်တဖၣ်န့ၣ်မ့ၢ်နီၤ, ဒီးအဝဲတဲဝဲဒၣ်လၢ အသီ61တပှဲၤဒံးဘၣ် ဒ်သိးတဲမ့ၢ်နီၤ အသီ61မ့ၢ်ပှဲၤန့ၣ် ဘၣ် report န့ၣ် ဘၣ်ပာ်ဖျါမ့ၢ်ဧါ တၢ်လၢဘူးလၢစ့ မ့ၢ်တၢ်မၤနၢၤလၢတုၤလံဖလီၤမ့ၢ် ကဲထီၣ်လိၣ်ထီၣ်ဖလီၤမ့ၢ် ဘၣ်ဒုးဒီးပှဲၤသီဒီးလီၤလိၣ်ဘၣ်ဒံးမနုၤလီၤ အတၢ်သ့ၣ်တဖၣ်န့ၣ်မ့ၢ်နီၤ, ဒီးဘၣ်ဆၣ်သနာ်က့န့ၣ်နီၤ အသီ61ပှဲၤလီၤဒ်န့ၣ် Pete Hegseth တဲဝဲဒၣ်လၢ တပှဲၤဒံးဘၣ်မ့ၢ်နီၤ, ခီမ့ၢ်တပှဲၤဒံးဘၣ်စံးတၢ်န့ၣ် အဝဲန့ၣ် အဲၣ်ဒိးတဲဝဲဒၣ်လၢ ညီနုၢ်ပတဲအသီ60န့ၣ် ကဲတၢ်ဒုးစးထီၣ်လၢ February 28သီ, ဒီးမ့ၢ်တုၤဖဲလါမ့ၤတသီန့ၣ် အသီ60မ့ၢ်နီၤ, ဒီးဘၣ်ဆၣ်သနာ်က့န့ၣ် Pete Hegseth အီၤဒ်န့ၣ် တဲဝဲဒၣ် သုတဘၣ်ဒွးဝဲဒၣ်ဒီး တၢ်ပတုာ်တၢ်ခးခံနွံဘၢၣ်စၢၤန့ၣ်မ့ၢ် ဖဲန့ၣ် ခံနွံန့ၣ် 14သီနီၤ, တၢ်14သီန့ၣ် တပာ်ဘၣ်တဲဝဲဒၣ် တၢ်အသီ60န့ၣ် နတဘၣ်ဒွးဝဲဒၣ်ဒီး ပအိၣ်ဘှံးအိၣ်သါဝဲဒၣ်လၢ ceasefire ဖဲ Iran ဒီးအမဲရကၤမၤဝဲဒၣ်ခံနွံသ့သ့နီၣ်ဒီးယၤ ဖဲန့ၣ်န့ၣ် တဲဝဲဒၣ်တဘၣ်ဒွးဃုာ်ဘၣ် နမ့ၢ်ဒွးဃုာ်ဒီးတၢ်ခးန့ၣ်ဒုးပှဲၤဝဲ နတလိၣ်ဒွးတၢ်ဖဲန့ၣ်ခါန့ၣ် ပတခးတၢ်ဘၣ် အဃိသတးန့ၣ် ကဲနခးတၢ်မ့ၢ်ဂ့ၤ နတခးတၢ်မ့ၢ်ဂ့ၤန့ၣ် န mission န့ၣ် အိၣ်ဝဲဒၣ်ဖဲဖဲန့ၣ်လီၤ. That's mean နတၢ်ဒုးတဝံၤဒံးဘၣ်အဃိန့ၣ် အကဲတၢ်ဒုးလီၤ. သနာ်က့ Pete Hegseth အီၤလၢအကစၢ်ခိၣ်နူာ်ဒၣ်ဝဲ အစမးဒၣ်ဝဲအဖီခိၣ်န့ၣ်ဒီး အဲၣ်ဒိးတဲဝဲဒၣ်လၢ နဘၣ်ဒွးစ့ၢ်ကီးဝဲဒၣ်ဒီးတၢ်60 ဒီးခဲခဲနာ်က့န့ၣ် ပမၤဝဲဒၣ်တၢ်ပတုာ်တၢ်ခးစ့ၢ်ကီးလီၤ. ပမၤစ့ၢ်ကီးတၢ်ပတုာ်တၢ်ခးလီၤအဃိ နလဲၤဒွးတသ့ဘၣ်နီၤ နလဲၤဒွးလၢတၢ်ဒုးအမုၢ်နံၤမုၢ်သီတၢ်တသ့ဘၣ်နီၤ အဝဲအံၤဟီဒုဒီးလၢအဝဲသ့ၣ်ကတဲလီၤက့ၤသးဒၣ်ဝဲ သနာ်က့ ဒ်သိးပတဲဖဲလၢန mission အိၣ်ဆၢကတီၢ်န့ၣ် နတၢ်ဒုး နဒုးတၢ်မ့ၢ်ဂ့ၤ နအိၣ်ဘှံးမ့ၢ်ဂ့ၤ နတၢ်ဒုးမ့ၢ်တဝံၤဘၣ်န့ၣ် အကဲန့ၣ် တၢ်ဒုးလီၤ. ထဲတမံၤလီၤလၢနအိၣ်ဘှံးအိၣ်သါလၢနခွဲးကျိမဲာ်ခွဲးတၢ်လီၤမ့ၢ်နီၤ. သနာ်က့န့ၣ် Pete Hegseth တဲဝဲဒၣ်လၢတလိၣ်လဲၤဒွးတၢ်ခံနွံန့ၣ်ဘၣ် တၢ်ခံနွံလၢအိၣ်ဘှံးအိၣ်သါတၢ်ဒုး ceasefire ဘၣ်. ဒီးခဲခဲနာ်က့န့ၣ် ပတဒုးတၢ်စ့ၢ်ကီးဘၣ်နီၤ ပအိၣ်ဝဲဒၣ်လၢ ceasefire လီၤ ဒီး ceasefire ဟဲန့ၣ် ဒုးနၢ်သးလၢမ့ၢ်ကတူၢ်ဝဲဒၣ်ပှဲၤနွံပှဲၤသီကဒီးလဲၣ်တခါန့ၣ်လီၤ. န့ၣ်တခါ ဒီးမ့မ့ၢ်လၢကီၢ်ခိၣ် Donald Trump ဒ်သိးပတဲမ့ၢ်နီၤ ကဲအသီ60မၤကဒီးသီ30မ့ၢ်တပှဲၤဘၣ် တၢ်ဒုးမ့ၢ်တဝံၤန့ၣ် ကဘၣ် ခီပညီကဘၣ်ဃ့ထီၣ်လၢ Congress မ့ၢ်ဧါ ဘျီဒုဒီး Congress ကဘၣ်ဒုးဖျိနၤ ဘၣ်မနုၤဃိလဲၣ် တၢ်နကဒုးတၢ်နလိၣ်ဘၣ်စ့န့ၣ် နကဘၣ်ဃ့စ့ၢ်ကီးဒၣ်လၢ Congress ကဲန့ၣ်မ့ၢ်နီၤ ကီၢ်ခိၣ် Donald Trump သးတခဲဘၣ် သးတခဲတၢ်နီတမံၤဘၣ် အဃိန့ၣ် ဘၣ်မနုၤဃိလၢအဝဲသ့ၣ်တခဲဘၣ် အတကနၣ်တၢ်တမံၤဘၣ်လဲၣ် အဃိသတးလၢအဝဲသ့ၣ်န့ၣ် ထိၣ်သတြီၤဝဲဒၣ်အတၢ်ဒုးန့ၣ် ဒီးနာ်ဝဲဒၣ်လၢအကနၢၤလီၤ. နာ်ဝဲဒၣ်လၢအကနၢၤန့ၣ် အတကမၣ်ဘၣ်အဘၣ်လီၤ. သနာ်က့လၢအကနၢၤအခါဖဲလဲၣ်န့ၣ် ဟ့ၣ်ဝဲဒၣ်အဆၢတဘၣ်ဘၣ်. ဘၣ်မနုၤဃိလဲၣ်န့ၣ် ခီဖျိသးလၢအထိၣ်သတြီၤဝဲဒၣ်အသးလၢတၢ်ဒုးလၢအယံၤအထၢဒ်သိး Vietnam တၢ်ဒုး Afghanistan တၢ်ဒုး အလဲၤထိၣ်သတြီၤဝဲဒၣ်ကဲန့ၣ်အဖီခိၣ်န့ၣ် အဃိန့ၣ်ဒီးအကဒုးဝဲဒၣ်ဖဲဖဲလဲၣ်ဒုးန့ၣ် ဒီးဝဲဒၣ်လၢတလိၣ်အတခဲတၢ်နီတမံၤဘၣ်နီၤ လၢကဲန့ၣ်မ့ၢ်န့ၣ် ဒီးပမ့ၢ်သ့ၣ်နီၣ်ထီၣ်က့ၤလၢ1973 ဒ်သိးပတဲဘၣ်ဃးဝဲဒၣ်လၢတၢ်ဒုးအိၣ်ထီၣ်ဝဲဒၣ် War Power Solution Act တခါန့ၣ် ဖဲ Vietnam တၢ်ဒုး အမဲရကၤလဲၤဒုးတၢ်လၢ Vietnam မုၢ်ထီၣ် Vietnam ကလံၤစိးကလံၤထံးတၢ်ဒုးဖဲန့ၣ်မး ပကတဲတမံၤလၢအမဲရကၤလဲၤဒုးတၢ်လၢ Vietnam ဆၢကတီၢ်န့ၣ်မ့ၢ်ဧါ တံာ်တာ်ဝဲဒၣ်နံၣ်တမီၢ်န့ၣ်အဃိန့ၣ် တၢ်ဆူမဲာ်ညါ အမဲရကၤသုတပျဲဝဲဒၣ်ထံဖိကီၢ်ဖိအသုးသ့ၣ်တဖၣ်န့ၣ် လဲၤဒုးတၢ်ဒီယံၤဒီပျဲၤဒီထၢယဲန့ၣ်တဂၤန့ၣ် အဝဲသ့ၣ်ဘၣ် control ဝဲဒၣ် ပှၤလၢအအိၣ်ဒီးတၢ်စိတၢ်ကမီၤတဂၤန့ၣ် လၢတၢ် act တခါလၢသနူ လၢတၢ်ဘျၢတခါဒ်အံၤလၢအကိးဝဲဒၣ်လၢ War Power Act တခါအံၤမ့ၢ်နီၤ. အဃိသတးန့ၣ်ဒီး ကဲနဖီဂၢၢ်နာ်က့ ပှၤမ့ၢ်တကနၣ်ဘၣ်ဒီး ပှၤကမၤဝဲဒၣ်ဖဲလဲၣ်ဖဲလဲၣ်နာ်က့န့ၣ် လီၤဂာ်ဒ်သိးလၢနတၢ်ဘျၢန့ၣ် အသံလီၤအတမူဘၣ် ဒ်သိးခဲခဲအံၤမ့ၢ်နီၤ. ဒီးဘၣ်မနုၤလၢ ဖုထြၢတဲဝဲဒၣ်လၢသးဝဲသးတခဲဘၣ်မ့ၢ်နီၤ အဃိန့ၣ် တၢ်ဒုးလၢမ့ၢ်တဝံၤဘၣ်တမံၤန့ၣ် ဟဲက့ၤတသ့ဘၣ် ကဘၣ်မၤတုၤလၢဝံၤ ဒီးကဝံၤဆံးလဲၣ်ဒီးတဲတသ့ကဲဘၣ်အဃိသတးန့ၣ်ဒီး အိၣ်ဒၣ်လၢကဝံၤ ပှဲၤလါပှဲၤလါဒီး နဘၣ်ပျဲဝဲဒၣ်ကဲန့ၣ်လီၤမ့ၢ်နီၤ နဘၣ်ပျဲဝဲဒၣ်ခံကဲန့ၣ်လီၤ. ဒီးပျဲဝဲဒၣ်သ့တသ့အီၤဒီး ကွၢ်လၢကတဲလီၤက့ၤသးဒီး Congress ကတဲညံလီၤသးကအံၣ်လီၤသးကဲလဲၣ်ဒီး ဆူမဲာ်ညါဒီးပကကွၢ်ဒီးတထံၣ်ဒီး လီၤစဲးခဲခဲအံၤဒ်န့ၣ် တဲဝဲသးခဲတၢ်နီတမံၤဘၣ်. တၢ်ဒုးအိၣ်ထီၣ်ဝဲဒၣ်တၢ်ဘျၢ act တခါန့ၣ် ဒ်သိးပတဲလၢ ကဖီၣ်ဂၢၢ်ဝဲဒၣ် ကီၢ်ခိၣ်လၢခီပညီသူတၢ်ဖဲအသူနီၤ အတၢ်စိတၢ်ကမီၤ အဲၣ်ဒိးမၤဖဲအဲၣ်ဒိးမၤ သုတသ့အဂီၢ်န့ၣ်ဒီး အဝဲသ့ၣ်ထံၣ်ဝဲဒၣ်လၢကြၢးတ့ထီၣ်ဒီးတ့ထီၣ်လီၤမ့ၢ်ဧါ ဒီးတ့ထီၣ်ဝဲဒၣ်ဒီးလူၤတနီၤတလူၤတနီၤ ဒီးလူၤဝဲဒၣ်လၢတၢ်အိၣ်သးဖီခိၣ်အိၣ်တနီၤ ဒီးတလူၤဘၣ်လၢတၢ်အိၣ်သးဖီခိၣ်အိၣ်တနီၤ လၢတၢ်ဒုးတၢ်ယၤလၢအမဲရကၤလဲၤမၤဝဲဒၣ် super ထံကီၢ်အတၢ်ဒုးမ့ၢ်နီၤ အဝဲအံၤတခါ သုဆိကမိၣ်ကဲလဲၣ်တသ့ၣ်ညါဘၣ်နာ်က့ဒီး တၢ်ကစီၣ်အီၤဒ်န့ၣ် တဲဝဲဒၣ်ဒ်န့ၣ်လီၤ. ဒီးဖဲဖဲအံၤနီၤ အကတၢၢ်တခါ ယကတဲဝဲဒၣ်လၢ ယကဒုးနဲၣ်ဝဲဒၣ်သုလံာ်ပရၢတဘ့ၣ်ကဒီး ကဲလၢ UN န့ၣ် Ismail Baghai နီၤ, Ismail န့ၣ် ကဲဝဲဒၣ် Iran UN committee နီၤ, ဒီးအဝဲန့ၣ် post လီၤဝဲဒၣ်လၢအ X နီၤ, X မ့ၢ်မတၤလဲၣ်တခါအံၤ တသ့ၣ်ညါဘၣ်, လၢအကဲဝဲဒၣ်ဒ်သိးလၢအဝဲပှၤသူဝဲဒၣ် social media platform တခါမ့ၢ်နီၤ, တဲဝဲဒၣ်လၢ self defense against what? Was there any armed attack by Iran to justify self defense? နီၤ, ခီပညီန့ၣ် definitely not. So this is what absolutely not self defense. It was an act of aggression against the nation of Iran. ခီပညီန့ၣ် ယမ့ၢ်ကွၢ်လၢတကပၤနီၤ တၢ်တဖျါခဲလၢာ်ဘၣ်. ကဲ အမဲရကၤနာ်က့န့ၣ်နီၤ မၤတၢ်ဒုးဒီး Iran တဘျီညါ တပသ့ၣ်ညါလီၤနီၤ တၢ်တိာ်တၢ်မုၢ်လၢ်မ့ၢ်တၢ်မနုၤလဲၣ် တၢ်ဂ့ၢ်န့ၣ်မ့ၢ်ဝဲဒၣ် nuclear လီၤ. အဃိန့ၣ် အဝဲနာ်က့တီၢ်ထီၣ်ဝဲဒၣ်လၢ UN ကွဲးဖျါဝဲဒၣ်လၢ UN စ့ၢ်ကီးလၢ ခီပညီ အမဲရကၤလဲၤဒုးတၢ်တဘျီညါအံၤဒီး Iran န့ၣ် self defense နီၤ. တၢ်လၢ self defense န့ၣ် နီၢ်ကစၢ်တၢ်ဒီသဒၢ နီၢ်ကစၢ်တၢ်ဒီသဒၢနီၤ. ဒီးကဲလံတဂၤတဲဝဲဒၣ်နီၤ လၢအဝဲဒၣ် Iran UN committee တဂၤအံၤန့ၣ် တဲဝဲဒၣ်လၢ self defense မနုၤလဲၣ် တဲဝဲဒၣ်နီၤ. ဒီးမ့ၢ်တဲဝဲဒၣ် နထံၣ်ဝဲဒၣ် Iran လဲၤခးနၤဘျီဘျီ, မ့ၢ် Iran လဲၤတုၤလီၤနခိၣ်ဒီးတၢ်မံၤမံၤဧါ, ခီပညီန့ၣ် Iran မၤတၢ်မံၤမံၤဧါ, ဒီးနၤန့ၣ် နတဲလၢခဲခဲအံၤ နဟဲဒုးဒၣ်လၢ self defense ပတလဲၤခးနၤနီတထံၣ်နီတဘျီ, တဲတမံၤမ့ၢ်နီၤ. အဝဲအံၤတမ့ၢ် self defense ဘၣ်နီၤ, မ့ၢ်ဝဲဒၣ် aggression ဒ်သိးလၢနဆီၣ်ဘံၣ်ဆီၣ်ဘၢ နဟဲမၤခးပှၤလိၤလိၤလီၤမ့ၢ်နီၤ, နဟဲ against ပှၤ နဟဲထီဒါပှၤလိၤလိၤလီၤ, နဟဲထီဒါဝဲဒၣ်ပ nation of Iran ပ Iran nation ကလုာ်န့ၣ်လီၤ. အအံၤလၢ အတဲဝဲဒၣ်နီၤ, အဝဲ UN လၢ Iran Ismail နီၤ လၢအမ့ၢ်ဝဲဒၣ် UN Iran UN committee တဂၤအံၤန့ၣ်လီၤ. အဃိလၢအဝဲမၤတၢ်လၢ UN ဒီး အကထံၣ်ဝဲဒၣ်သိးနီၤ လၢတၢ်တီၣ်ထီၣ်ဝဲဒၣ်လၢ US Department တီၣ်ထီၣ်ဝဲဒၣ်လၢ ဘၣ်ဃးလၢတၢ်ဂ့ၢ်တၢ်ကျိၤလၢလဲၤဒုးဝဲဒၣ် Iran တဘျီညါန့ၣ် လၢနီၢ်ကစၢ်တၢ်ဒီသဒၢလိာ်သးမ့ၢ်ဧါ. အဃိန့ၣ် ပတဘၣ်ဃးဒီး crime နီတမံၤဘၣ်နီၤ, မုၢ်ဂၤကသံမုၢ်ဂၤကဆါနာ်က့န့ၣ် မ့ၢ်ဒၣ်လၢပမၤတၢ်ခဲလၢာ်လၢပကစၢ်ဒီသဒၢသးဂီၢ် လၢဒုးအီၤတဲဝဲ နဒီသဒၢသးကဲလဲၣ် တဲဝဲဒၣ် နဒီသဒၢသး ပတလဲၤမၤနီတမံၤအိၣ် နဟဲခးပှၤ နတဲလၢဒီသဒၢသးဒံး ဒီးမ့မ့ၢ်ကဲနဟီၣ်ဝဲပှၤဟဲခးပှၤခဲခဲအီၤဒီး ပခးဆၢသုအီၤ သုကတဲဒီးပှၤလၢ terrorist ပခးလီၤမနုၤမတၤ အဃိသတးန့ၣ်နီၤ အဝဲအံၤလၢဟီၣ်ခိၣ်ချၢတဘ့ၣ်တၢ်မၤအသးတမူကီးသ့ၣ်သ့ၣ်ညါလၢၤဘၣ်. ဒီးအဝဲ Iran ဟီဒ်န့ၣ် ဘၣ်မနုၤဃိလၢအမဲရကၤဟီန့ၣ် ဘၣ်တဲဝဲဒၣ်လၢ self defense လဲၣ် ဒ်သိးပတဲန့ၣ်နီၤ အဲၣ်ဒိးတဲဝဲဒၣ်အခီပညီန့ၣ် လၢပတဲထီဘိလီၤ. Iran န့ၣ် ကတ့ထီၣ် nuclear, Iran န့ၣ် အိၣ်ဒီးတၢ်ဆိကမိၣ်လၢကတ့ထီၣ် nuclear ခိၣ်သၣ်ဃံ, အဃိန့ၣ် ပကဘၣ်မၤသံဆိဃာ် ပမ့ၢ်ကဟဲခးပှၤ ကဟဲခးပသိၣ်ပမှံၤအၢ ကဲန့ၣ်အဃိန့ၣ် ပဘၣ်မၤဆိအီၤ, အနီၢ်ကီၢ်ဒီးအလဲၤမၤဆိဝဲ, ဒီးအလဲၤမၤဆိဝဲနာ်က့န့ၣ် မၤဆိဝဲဒၣ်လၢ နီၢ်ကစၢ်တၢ်ဒီသဒၢလိာ်သးအဂီၢ်, အဃိသတးလၢ Iran ကတ့ထီၣ် nuclear မနုၤမတၤ အတၢ်ဂ့ၢ်တခါန့ၣ်မ့ၢ်နီၤ ဒ်သိးလၢပတဲသးကိးမုၢ်နံၤကိးမုၢ်နံၤအသိးန့ၣ်, အဃိန့ၣ် ပဘၣ်လဲၤခးဆိအီၤန့ၣ်လီၤဒီး ခးတဘျီတဝံၤ ခးခံဘျီတဝံၤ ခဲခဲကခးဒီးဝဲဒၣ်အသီတဘျီဒီး ကွၢ်စ့ၢ်ကီးမ့ၢ်အတၢ်ကဝံၤယါမ့ၢ်နီၤ, as long as နီၤ ဝဲဒၣ်မ့တမ့ၢ်တုၤဝဲဒၣ်လၢ nuclear enrichment ခါန့ၣ် ဟးဂီၤလံလီၤတံၢ်လံ ပှၤတသ့ၣ်ညါဘၣ်နီၤ, အတအိၣ်လၢၤဘၣ်လီၤတံၢ်လံ ပှၤမ့ၢ်တသ့ၣ်ညါနီတဂၤလီၤတံၢ်လီၤဆဲးဘၣ်န့ၣ် အတၢ်န့ၣ်တဝံၤဘၣ်, အတဘျီညါအံၤန့ၣ် ကဒုးဝဲပှဲၤလါလဲၣ်နာ်က့န့ၣ် အတၢ်တခါန့ၣ်မ့ၢ်တဟးဂီၤဘၣ်, ဒီးဟံးဝဲမ့ၢ်တန့ၢ်ဘၣ်န့ၣ် အကဘၣ်ဒုးဝဲဒၣ်ဒ်လီၤ, အကဟဲက့ၤဘၣ်အခါဖဲလဲၣ်ဒ်တသ့ၣ်ညါဘၣ်, တၢ်ခါန့ၣ်မ့ၢ်န့ၢ်လံ မ့ၢ်ဟးဂီၤလံဘျီဒ်န့ၣ် ဝံၤခဲဟဲက့ၤခဲအံၤန့ၣ် အတၢ်ဒုးန့ၣ်ဝံၤခဲအံၤလီၤ. အဃိန့ၣ် အဝဲန့ၣ်တၢ်ဂ့ၢ်ခိၣ်သ့ၣ်နီၤ အဝဲဒၣ် တခါဒိၣ်ကတၢၢ်လၢ တၢ်ပညိၣ်လၢတၢ်ဒုးဝဲကဲ တၢ်ဒုးဘျီဝဲကဲထီၣ်ကဒီးအသီတဘျီလၢပကိးဝဲဒၣ် Epiphany မ့ၢ်နီၤ, ဒီးအဂၤတခါ Iran နီၤ, Iran တဲဝဲဒၣ်လၢ Pete Hegseth နီၤ, Pete Hegseth လၢကဲဒၣ် defense အဃိမ့ၢ် တဲဝဲဒၣ်လၢ အဝဲလဲၤ ခီပညီ ပာ်ဖျါထီၣ်ဝဲဒၣ်လၢ Congress တၢ်သံကွၢ်လၢ ခီပညီ Epiphany တၢ်ဒုးအသီ 60 အံၤန့ၣ် သုးဃီကျိၣ်စ့လၢာ်ဆံးအါလဲၣ်, တဲဝဲဒၣ် 25 ကဘီမ့ၢ်ဧါ, Iran တဲဝဲဒၣ်တကးဘၣ်, Iran calculate ဝဲဒၣ်လၢ လၢနီၣ်ဂံၢ်နီၣ်ဒွးသ့ၣ်တဖၣ်န့ၣ် တဲဝဲဒၣ်လၢအ lie နီၤ အတၢ်လံၣ်အီၣ်တၢ်လီၤ. အနီၢ်ကီၢ်န့ၣ် Iran နာ်က့န့ၣ် အအဲၣ်ဒိး play ဝဲဒၣ်ဒ်သိးလၢ ကသ့ဃၢၤဝဲဒၣ်ပှၤအမဲရကၤထံဖိကီၢ်ဖိလၢကကွၢ်တၢ်လၢ social media သ့ၣ်တဖၣ်န့ၣ် မၤလီၤတံၢ်ဂ့ၤ သုမၤက့ၤ research နီၤ, လၢထဲလဲၣ်ထဲလဲၣ်လၢ အနထံအံၤန့ၣ် သုစ့လၢသုတၢ်ခိတၢ်သွဲလၢပှၤထၢသု သုမၤတၢ် သုဘၣ်လီၤတၢ်ပှ့ၤဒိၣ်ထီၣ် သုဘၣ်တၢ်အီၣ်ပှ့ၤဒိၣ် တၢ်ပှ့ၤဒိၣ်ခဲလၢာ်ခဲ သုစ့လၢသုမၤန့ၣ်ဒီး တၢ်ခိတၢ်သွဲသ့ၣ်တဖၣ်လဲၤဖဲလဲၣ်. အဝဲအဲၣ်ဒိးခီပညီသူဝဲဒၣ် အဝဲဒၣ် social media platform တခါလၢကသ့ဃၢၤစ့ၢ်ကီးဝဲဒၣ်ပှၤအမဲရကၤထံဖိကီၢ်ဖိလၢကက့ၤသမံသမိးဝဲဒၣ် ခီပညီ တၢ်ဒုးတၢ်ယၤတဝီအံၤစ့ၢ်ကီးမ့ၢ်နီၤ. အမ့ၢ်ဝဲဒၣ်တၢ်ဒုးတခါလၢ Iran မၤစ့ၢ်ကီးဝဲဒၣ်န့ၣ်လီၤ. အဃိန့ၣ်က့ၤဒွးက့ၤမ့ၢ်နီၤ အဝဲဒၣ် 25 ကဘီတကးဘၣ်နီၤ အါန့ၢ်ဒံးဝဲဒၣ်န့ၣ် 400 န့ၣ်လီၤ. မ့ၢ်အါန့ၢ်ဒံး 400 လၢ ရှံရှံသ့ၣ်ညါလၢၤဘၣ်နီၤ လၢအဝဲအီၤဒ်န့ၣ် Iran သူဝဲဒၣ် media war နီၤ လၢ media တၢ်ဒုးလၢ တခါစ့ၢ်ကီးလၢအမဲရကၤထံဖိကီၢ်ဖိကကွၢ်ထံဆိကမိၣ်ဒ်သိးလၢကဂဲၤဆၢထၢၣ် ဂဲၤလိာ်ဝဲဒၣ်လၢ ခီပညီအကျိၣ်အစ့သ့ၣ်တဖၣ်န့ၣ် တၢ်သူအီၤဖဲလဲၣ်ဖဲလဲၣ်ဖဲလဲၣ်မ့ၢ်နီၤ. အန့ၣ်တခါစ့ၢ်ကီးလၢတၢ်ကစီၣ်ပာ်ဖျါဝဲဒၣ်န့ၣ်လီၤ. ကဲဒ်လဲၣ်ဒ်လဲၣ်ဒီး စံးဘျုးစံးဖှိၣ်ပှၤကိးဂၤဒဲးလၢ ဒိကနၣ်ဝဲဒၣ်တၢ်ကစီၣ်တဘိအံၤ တၢ်ဘျုးဒိၣ်မးလီၤနီၤ.